ဟါလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲး မိၢ်ပၢ်သရၣ်သမါ ကၠီနီၢ်ခဲလၢာ်ခဲဆ့မ့ၢ်နီၤ. တဟါညါအံၤ ပထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ကဲထီၣ်သးလၢကီၢ်ပူၤဒုလၢတၢ်ဂ့ၢ်အါကလုာ်အါမံၤလီၤ. လၢခဲခဲစ့ၢ်ကီးလၢထံချၢကီၢ်ချၢမ့ၢ်ဂ့ၤ, ဟီၣ်ခိၣ်ချၢဒီတဖျၢၣ်မ့ၢ်နီၤ. ပမ့ၢ်ကွၢ်န့ၣ် တၢ်ဂ့ၢ်တၢ်ကျိၤတၢ်အိၣ်သးသ့ၣ်တဖၣ်န့ၣ် ကဲထီၣ်သး ဒိၣ်ဒိၣ်မုၢ်မုၢ်လၢတၢ်ဂ့ၢ်တၢ်ကျိၤအါမံၤလီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ်နီၤ အဝဲတၢတပတီၢ်လၢအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ် မ့ၢ်ဝဲဒၣ်နီၤ KNA နီၤ လၢပသ့ၣ်ညါ BGF လၢအထုးဖးသး လၢအကိးလီၤက့ၤသးလၢ KNA တဖုအံၤန့ၣ် တအဲၣ်ဒိးဟးထီၣ်လၢရၤမတံဝ့ၢ်ပူၤဘၣ်ဒီး လဲၤဃ့ကညးဝဲဒၣ်သုးမီၤစိရိၤနီၤ တၢ်ဂ့ၢ်တခါ. ဒီးတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢသုးက့လွံၢ် ဘၣ်ယၤသုးက့လွံၢ်ဟီၣ်ကဝီၤမ့ၢ်နီၤ, သုးမီၤစိရိၤအသုးဖိဟဲပာ်လီၤတၢ်စုကဝဲၤ ယဲၢ်ဂၤကဒီးမ့ၢ်နီၤ. အဝဲသုးမီၤစိရိၤသုးဖိဟဲပာ်လီၤတၢ်စုကဝဲၤယဲၢ်ဂၤ မ့ၢ်ဝံၤန့ၣ် ကပိာ်ထွဲထီၣ်ကဒီးသးအခံဒီးတၢ်ဂ့ၢ်ကဒီးတခါလၢဘၣ်ထွဲဘၣ်ဃးဝဲဒၣ်လၢအဝဲဒၣ်နီၤ အဝဲလ့တခါန့ၣ် ဘၣ်ဃးဝဲဒၣ်လၢကီၢ်ဆၣ်လၢမ့ၢ်ဝဲလၢမုၢ်လါကီၢ်ဆၣ်အပူၤန့ၣ်နီၤ တၢ်မၤဝဲဒၣ်နီၤ တဲဝဲဒၣ် အဝဲခိၣ်နၢ်နံၤဖုၣ်တၢ်မၤလိတၢ်ဂ့ၢ်တခါ ဒီးမ့ၢ်ဝံၤန့ၣ် ကလဲၤကဒီးလၢသုးက့လွံၢ် သုးက့သၢတကပၤ ဘၣ်ဃးလၢသုးမီၤစိရိၤနီၤ တၢ်သူတၢ်စုဆူၣ်ကဒီးခီၣ်တကးဒီးတၢ်သံတၢ်ပှၢ်သ့ၣ်တဖၣ်လၢကမျၢၢ်ဘၣ်ကွၢ်ဆၢၣ်မဲာ်အိၣ်ထီၣ်ကဒီးဝဲဒၣ်မ့ၢ်နီၤ. ဒီးတချုးလၢပကလဲၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒံးဘၣ်န့ၣ်နီၤ အဲၣ်ဒိးဟဲတဲဆိန့ၢ်ဒီပုၢ်ဒီဝဲၢ်လၢသံကွၢ်ဝဲတၢ်ဂ့ၢ်လၢဘၣ်ဃးသးလၢကဲထီၣ်သးလၢကီၢ်ပယီၤ ဘၣ်ဃးလၢတၢ်ကဲထီၣ်သးခဲကဲဒိၣ်ဒိၣ်မုၢ်မုၢ်တခါလၢဘၣ်ဃးဝဲဒၣ်လၢပှၤတဝၢအကျါမ့ၢ်နီၤ သုကထံၣ်ဘၣ်လီၤဖဲမဟါတအါန့ၣ် တၢ်ပိာ်မုၣ်တဂၤနီၤ တၢ်မိၢ်ပှၢ်တဂၤလၢအဝၤကျီတဲာ်ဝဲအခိၣ်သၣ်ဃံမ့ၢ်နီၤ ကဲထီၣ်သးလၢမှံဘံၤအဝ့ၢ်တကပၤမ့ၢ်နီၤ ဒီးလၢကီၢ်ပယီၤတကပၤန့ၣ် ဒီးတၢ်ဂ့ၢ်န့ၣ်အီၤဒ်န့ၣ် အဝဲကဲသးအီၤဒ်န့ၣ် အဝဲတၢ်ဂ့ၢ်တၢ်ကစီၣ်န့ၣ် ဟးထီၣ်ဝဲအါမံၤလီၤ. တနီၤနီၤတဲဝဲလၢအဝၤန့ၣ် အီကသံၣ်ကသ့ၣ်အီတၢ်ဒီးက့ၤမၤသံအမါ ဘၣ်ဆၣ်သနာ်က့န့ၣ် တၢ်ဂ့ၢ်လီၤတံၢ်န့ၣ် ကတဲဒီပုၢ်ဒီဝဲၢ်လၢအဖုၣ်တမ့ၢ်ဒ်န့ၣ်ဘၣ်မ့ၢ်နီၤ. ခီဖျိလၢအမါန့ၣ် တဘျီတ့ၢ်အခါန့ၣ် အဝဲတၢ်မိၢ်ပှၢ်တဂၤအံၤန့ၣ် အဝဲအိၣ်ဒီးဖိခံဂၤမ့ၢ်နီၤ အဝဲဒိၣ်ဒၣ်န့ၣ်အီၤဒီး ပကတဲလဲၣ် အဝဲအဒိးဘၣ်ထီထီမီမီနီၤ အဝဲတဘျီတ့ၢ်အခါန့ၣ် အဝဲမ့ၢ်ပှၤတဂၤလၢအနုာ်လီၤပြၢစ့ၢ်ကီးဝဲဒၣ်မုၢ်ဂ့ၤဒွဲမ့ၢ်နီၤ ခီပညီ model နီၤ လၢမဲာ်စ့ၢ်ကီး ဒီးပမ့ၢ်ကွၢ်န့ၣ် အဝၤန့ၣ် ပကတဲလဲၣ် အဲၣ်အီၤဖးဒိၣ်နီၤ အဝၤန့ၣ် အဝဲဆဲးဝဲဒၣ်စုလိၤန့ၣ် ဆဲးဒီးအမါဂီၤသ့ၣ်ကနၤလီၤ. ဒီးအမါအံၤန့ၣ် အဖိခံဂၤ ခီဖျိလၢအဝဲအမါန့ၣ်နီၤ အဝဲဂဲၤဝဲ TikTok နီၤ ဂဲၤဝဲ TikTok မ့ၢ်ဂ့ၤ ဂဲၤဝဲ Facebook မ့ၢ်ဂ့ၤဒီး အဝဲကဲထီၣ်ဝဲဒၣ် celeb တဂၤစ့ၢ်ကီးနီၤ ခီပညီကဲဒ်သိးအဝဲမံၤဟူသၣ်ဖျါထီၣ်နီၤ မ့ၢ်ဝဲဒၣ်ဒ်သိးဂဲၤကရံၣ်လၢ TikTok ပူၤမ့ၢ်ဂ့ၤ ဒီးအဝဲမံၤဒိၣ်သၣ်ဒိၣ်အီၤဒ်န့ၣ်မ့ၢ်နီၤ. ဒီးတကးဘၣ်အမဲာ်ညါန့ၣ်ဟီဒ်န့ၣ်နီၤ ပသ့ၣ်ညါစ့ၢ်ကီးလၢအဝဲဒၣ်န့ၣ် ပကတဲတုၤလၢခံန့ၣ် အဝဲအဲၣ်ဘၢအဝၤပတီၢ်ထီၣ်ဘးမ့ၢ်နီၤ. ခီပညီအဲၣ်ဘၢအဝၤလၢ line ပူၤဒ်န့ၣ်မ့ၢ်နီၤ အဲၣ်ဘၢအဝၤလၢ line ပူၤ ခီပညီတဲအီၤဒီးပိာ်ခွါဒ်န့ၣ်ဒီး ဆ့ဒီးသးဒီးပိာ်ခွါ ဒီးတဲခူသူၣ်အီၤဒ်န့ၣ် အဝၤန့ၣ် တူၢ်ဝဲတန့ၢ်လၢၤဘၣ်မ့ၢ်နီၤ. ခီဖျိလၢအဝၤန့ၣ် တူၢ်တန့ၢ်လၢၤဘၣ်အဖီခိၣ်ဒီးအဝၤန့ၣ် အဝဲအၢၣ်လီၤဝဲတၢ်ကမၣ်လၢအဝဲမၤသံက့ၤဝဲအမါတဂၤအံၤ မၤသံဝဲန့ၣ်နီၤ တကးဘၣ်မဲာ်ညါန့ၣ် အဝဲကျီတဲာ်ဝဲခိၣ်သၣ်ဃံမ့ၢ်နီၤ သွဲၣ်တဲာ်ဝဲခိၣ်သၣ်ဃံအဃိန့ၣ် အဝဲဟးတၢၤဟးကၠီၤဝဲလၢကျဲပူၤ ဒီးဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ်နီၤ အဝဲဒၣ်ပမ့ၢ်က့ၤကွၢ်ဒၣ်ကၢတပၤဒီးနီၤ အဝဲန့ၣ်ဟီဒ်ဒီး ပကတဲလဲၣ် လၢတၢ်သူၣ်ဒိၣ်သးဖျိးအဖီခိၣ် ဒီးတၢ်အဲၣ်ခူသလ့ၤအဖီခိၣ်မ့ၢ်နီၤ ခီပညီအဲၣ်ဝဲအမါဒိၣ်ဒီး အဝဲသူၣ်ဒိၣ်သးဖျိးစ့ၢ် တပျီၤအဃိဒီးအဝဲမၤဝဲဒ်န့ၣ် သနာ်က့နီၤ မ့ၢ်တကးအံၤဘၣ်နီၤ မ့ၢ်တသးမံအမါဘၣ်ဟီဒ်ဒီး အဝဲပကတဲနမၤ အဝဲဒၣ် ပကတဲလဲၣ် မၤလံာ်လီၤဖှီၣ်သ့လီၤမ့ၢ်နီၤ မၤလံာ်လီၤဖှီၣ်သ့လီၤဒ်ဒီး ပကတဲလဲၣ် တမ့ၢ်တၢ်ဂ့ၢ်ကီဘၣ်မ့ၢ်နီၤ တခါန့ၣ် သနာ်က့ဒီးအဝဲ ပတဲနမ့ၢ်ကွၢ်က့ၤတၢ်လၢအဖိအိၣ်ခံဂၤဒံးမ့ၢ်ဧါ အဃိန့ၣ် မၤလံာ်လီၤဖှီၣ်သ့စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် ဘၣ်ဒီးကနၣ်ဝဲဒၣ် နီၤ မ့ၢ်စဲးဘၣ်ထံၣ်ဘၣ်ဒံး တၢ်မိၢ်ပှၢ်ဝဲအမဲာ်န့ၣ် အတူၢ်ဝဲတန့ၢ်ဘၣ်ဒ်န့ၣ်အဖီခိၣ်ဒီး အဝဲမၤဝဲတုၤလၢတၢ်စုဆူၣ်ခီၣ်တကးကဲထီၣ်တၢ်စုမဲာ်ကဲၤမဲာ်အဖီခိၣ်မ့ၢ်နီၤ. အဃိန့ၣ် တၢ်ခဲလၢာ်အီၤဒ်န့ၣ် တဘၣ်ဒိဝဲပှၤနီတဂၤဘၣ် ဘၣ်ဒိကဒါက့ၤဝဲအဝဲသ့ၣ်ဟံၣ်ဖိဃီဖိတၢ်အိၣ်သးလီၤမ့ၢ်နီၤ. အဝဲန့ၣ်ကဲထီၣ်ဝဲတၢ်ဒိတၢ်တဲာ်တခါစ့ၢ်ကီးမ့ၢ်နီၤ. ခီပညီဒီးမါအီၤဒီးကဘၣ်သံလၢတၢ်စုမဲာ်ကဲၤမဲာ် ဒီးအဝဲမ့ၢ်န့ၢ်တၢ်သးမံဘၣ်ဆၣ်သနာ်က့လၢမၤသံအမါဘၣ်ဆၣ်သနာ်က့ ဖိလံၤလၢအိၣ်တီၢ်ခံဂၤန့ၣ် ဘၣ်ကွၢ်ဆၢၣ်မဲာ်ဒီးခါဆူညါတၢ်အိၣ်မူသ့ၣ်တဖၣ် တၢ်ကီတၢ်ခဲဒီးတၢ်တူၢ်ဘၣ်အိၣ်စ့ၢ်ကီးဒ်န့ၣ်မ့ၢ်နီၤ. အဃိသတးဒီးတဲပၠးဒီပုၢ်ဒီဝဲၢ်ဒ်န့ၣ်လီၤ. တၢ်ဂ့ၢ်လၢကဲထီၣ်သးန့ၣ် အဝၤန့ၣ် တအီတၢ်မူၤတၢ်ဘှီးလၢကဲထီၣ်သးလၢအီတၢ်မူၤတၢ်ဘှီးပျုၢ်ယဲတမ့ၢ်ဘၣ်. သဲးသဲးဘၣ်သးမၤသံအမါခီဖျိသးတမံအမါဘၣ် လၢအမါန့ၣ်ခီဖျိလၢ တၢ်အဲၣ်ဘၢလၢ TikTok အဖီခိၣ်ဒီးအဝဲ ပကတဲယၤလဲၣ် ဂဲၤ TikTok မ့ၢ်ဂ့ၤ ဂဲၤ Facebook ရံတၢ်တဖၣ်န့ၣ်အဖီခိၣ်ဒၣ်လီၤမ့ၢ်နီၤ. Okay ဒီပုၢ်ဒီဝဲၢ်မ့ၢ်နီၤ အဝဲန့ၣ်တဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ပှၤ နဝဲထံ တၢ်ချံၣ်ဒီး တၢ်ချံၣ်ဖးဒိၣ်ဒီပုၢ်ဒီဝဲၢ် နဝဲထံယူၤအပၠးနီၤ sorry အဝဲဒၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤအီၤဒ်န့ၣ် ပကစးလဲၤကဒါက့ၤလၢပ တၢ်ကစီၣ်မ့ၢ်နီၤ. ဒီး အဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢပပာ်လီၤသ့ၣ်တဖၣ်လီၤ. အဃိန့ၣ် တဲပၠးဒီပုၢ်ဒီဝဲၢ်ဒ်န့ၣ်လီၤမ့ၢ်နီၤ. အဝဲန့ၣ်အီၤဒ်ဒီး မ့ၢ်က့ၤကွၢ်ကဒါက့ၤန့ၣ် တၢ်ဂ့ၢ်လၢအဂၤဒ်ကဲထီၣ်သးဒိၣ်ဒိၣ်မုၢ်မုၢ်ဒီဒူၣ်ညါ အဝဲဒၣ်ဒီးပကထံၣ်ဘၣ်ခဲခဲလၢဝးကီၢ်စ့ၢ်ကီးမ့ၢ်နီၤ. အဝဲတခါအဲၣ်ဒိးတဲ sorry ဝးကီၢ်တခါန့ၣ် ပကထံၣ်အီၤပှၤသးစၢ်တဂၤလၢဘၣ်တၢ်ဖီၣ်ချုးဝဲစ့ၢ်ကီးလၢအဝဲအီၣ်ပှၤကညီမ့ၢ်နီၤ. ဒီးတၢ်လၢဝးအီၤဒ်န့ၣ် ပကတဲလဲၣ်လၢအပူၤကွံာ်န့ၣ် အဝဲသ့ၣ်လုၢ်လၢ်ထူသနူအိၣ်စ့ၢ်ကီးလၢအအီၣ်ပှၤကညီနီၤ နဂါသဝးသဲးပၣ်န့ၣ် ဘၣ်ဆၣ်သနာ်က့ ဖဲ 1970 န့ၣ်နီၤ အဝဲဘၣ်ဃးလၢအဝဲသ့ၣ်လုၢ်လၢ်သကဲးပဝးတခါန့ၣ် အဝဲသ့ၣ်ပတုာ်ကွံာ်ဝဲ ဝံၤအလီၢ်ခံဒီးနီၤ တၢ်က့ၤစဲးကဲထီၣ်ကဒါက့ၤအသးဖဲ 2026 အတီၢ်ပူၤန့ၣ် ခီဖျိလၢတဲဝဲသးစၢ်ခွါတဂၤ လၢ အပၢ်ဒၣ်လဲာ် အဝဲကွၢ် အဝဲမၤအီၤတနၢၤလၢၤဘၣ် ခီပညီကွၢ်အီၤတနၢၤဒီးမၢဝဲဒၣ်ပှၤကွၢ်က့ၤအီၤ ပှၤထံက့ၤအီၤတဂၤ လၢခံပှၤလၢကွၢ်တဂၤန့ၣ်နီၤ အဝဲအဖိတဂၤန့ၣ် မၤသံက့ၤဝဲဒၣ်ပှၤ အဝဲ ပှၤလၢကွၢ်ထွဲအီၤတဂၤန့ၣ်ဒီးအီၣ်က့ၤဝဲ ကါအီၤဝဲဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့လၢဝးအီၤဒ်န့ၣ် တဲဝဲဒၣ်လၢ တမ့ၢ်လၢအဝဲဘၣ်သးအီၣ်ပှၤကညီလၢဟဲလီၤစၢၤလီၤသွဲၣ်လၢလုၢ်လၢ်ထူသနူတမ့ၢ် ခီဖျိလၢပှၤတဂၤအံၤန့ၣ် အဝဲသူဝဲဒၣ် တၢ်မူၤတၢ်ဘှီးစ့ၢ်ကီးဒီးခံမံၤတမံၤန့ၣ် မ့ၢ်စ့ၢ်ကီးပှၤလၢ ပကတဲယၤလဲၣ် စိတ်ကျန်းမာရေးမပြည့်စုံ ပယီၤတဲဝဲဒၣ်ပှၤကညီလၢ တဘၣ်လီၢ်ဘၣ်စးကိးဘျီဒဲးဒီးအပိၢ်န့ၣ် နကွၢ်လီၤဘၣ်ဒ်မး ဟဲသးဒ်သိး အံၣ်ကၠးခွ့စတဲပ် ကဒီးပှၤကညီ အဝဲတပှဲၤဒိၣ်ဒိၣ်ဘၣ်ဒ်န့ၣ်မ့ၢ်နီၤ အဝဲကါပှၤကညီဒ်န့ၣ် ဒီးဖဲဝးဖီၣ်ချုးအခါန့ၣ် အဝဲတဲစ့ၢ်ကီးဝဲဒၣ်လၢ သးတအီၣ်ဘၣ်ကသူဘၣ်ယံၤအဃိတၢ်ဒီး သးအီၣ်ဘၣ်တၢ်ညၣ်ဘၣ်ယံၤဒီး သးအီၣ်ဝဲဒၣ်ဒ်န့ၣ်မ့ၢ် တဲဝဲစ့ၢ်ကီးဒ်န့ၣ်မ့ၢ်နီၤ. ဒီးပှၤလဲၤချုးန့ၢ်က့ၤအခါန့ၣ် အဝဲ ကါဝဲန့ၣ် တမ့ၢ်လၢကါဝဲလၢတၢ်ခိသူၣ်ခိၣ်လ့ၤဘၣ်နီၤ ကါဝဲညီန့ၣ် အဝဲကါဝဲတဘျီတက့ၢ်မ့ၢ်နီၤ ကါဝဲဒၣ်လိၤလိၤလၢဟံၣ်မဲာ်ညါ အဝဲဒၣ်ဒ်သိးလၢပအိၣ်လၢ ဒူလၢသဝီ တၢ်ဂိၢ်ခးဆၢကတီၢ်ကုၢ်လီၤမ့ၣ်အူလၢဟံၣ်မဲာ်ညါန့ၣ် အဝဲကါဝဲဒၣ်မ့ၢ်နီၤ ကါဝဲဒၣ်ပှၤတဂၤန့ၣ် အဝဲအီၣ်ဝဲဒၣ်န့ၣ် အတၢ်အိၣ်တီၢ်ထဲအခီၣ်တပၤလီၤမ့ၢ်နီၤ. အဝဲန့ၣ်လၢဝးအတၢ်ကစီၣ်စ့ၢ်ကီးရၤလီၤသး ဒိၣ်ဒိၣ်မုၢ်မုၢ်တၢ်ဂ့ၢ်တခါမ့ၢ်နီၤ. အဝဲန့ၣ်တဲပၠးက့ၤဒီပုၢ်ဒီဝဲၢ်လၢအဲၣ်ဒိးသ့ၣ်ညါဒီးဆှၢန့ၢ်ယၤလၢ Messenger တဖၣ်တဆံးတက့ၢ်ဒ်န့ၣ်လီၤမ့ၢ်နီၤ. အဃိန့ၣ် ပကလဲၤက့ၤလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢဘၣ်ထွဲဘၣ်ဃးဝဲဒၣ်လၢ KNA နီၤ လဲၤဃ့ကညးဝဲသုးမီၤစိရိၤလၢ တအဲၣ်ဒိးဟးထီၣ်လၢရၤမတံဝ့ၢ်ပူၤဘၣ်နီၤ အဝဲတၢ်ဂ့ၢ်ဒ်န့ၣ်နီၤ ခီပညီအဝဲဒၣ်ပယီၤအကုၢ် ဒီးလဲၤဃ့ကညးက့ၤဝဲကုၢ်စီၤပၤဒ်န့ၣ်မ့ၢ်နီၤ. ဒီးပသ့ၣ်ညါဝဲတၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်ဒ်အံၤ သုးမီၤစိရိၤနီၤ အဝဲပကတဲအဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်အပူၤ လၢမ့ၢ်ဝဲကီၢ်သူလ့ၤဒီးကီၢ်ကၠီၣ်တဲၣ်အကီၢ်ဆၢ လၢပသ့ၣ်ညါဝဲဒၣ်တၢ်သ့ၣ်ညါလၢရၤမတံဝ့ၢ် ဘၣ်တၢ်ကိးလၢ မြဝတီ ဝ့ၢ်နီၤ ရၤမတံဝ့ၢ်အံၤ မီၤစိရိၤစုတီၤဖီလာ် လၢအမ့ၢ်ဝဲမီၤစိရိၤအကုၢ်တဖုလၢဘၣ်တၢ်သ့ၣ်ညါဝဲလၢအမ့ၢ်ဝဲသုးလၢအပၢၤန့ၢ်မီၤစိရိၤကီၢ်ဆၢ BGF လၢအထုးဖးကွံာ်အသး ဒီးကိးလီၤက့ၤအမံၤလၢ KNA တဖုအံၤန့ၣ် ဆၢကတီၢ်ဖဲလါ January 25 သီ 2026 အံၤ ကမ့ၢ်ဝဲမုၢ်နံၤအစဲးခံကတၢၢ် ကဘၣ်ဟးထီၣ်ကွံာ်လၢ မြဝတီ အဝ့ၢ်ပူၤအဂ့ၢ်န့ၣ် သုးမီၤစိရိၤထုးထီၣ်ပာ်ဝဲတၢ်ကလုၢ်န့ၣ်လီၤ. ဘၣ်ဆၣ်သနာ်က့ တုၤဆၢကတီၢ်ခဲအံၤ KNA တဟးထီၣ်နီတဂၤဘၣ်အမဲာ်ညါ တကနၣ်ဃုာ်စ့ၢ်ကီးသုးမီၤစိရိၤအတၢ်ကလုၢ်တၢ်နဲၣ်လီၤဘၣ်. KNA တဖၣ်စဲးအိၣ်ဒံးဝဲဒ်ညီနုၢ်အသိးဒီး ဟူးဂဲၤဝဲဒ်န့ၣ်လီၤ. တဲဝဲဒၣ် မီၤစိရိၤစုတီၤဖီလာ် BGF လၢအကဲထီၣ် KNA တဖၣ်အံၤန့ၣ် တကးဘၣ်နီၤ ဟးထီၣ်ကွံာ်လၢ မြဝတီ အဝ့ၢ်ပူၤဝံၤ အဝဲဒၣ် တကးဘၣ်နီၤ ဟးထီၣ်ကွံာ်လၢ မြဝတီ အဝ့ၢ်ပူၤဝံၤ က့ၤအိၣ်က့ၤဆိးက့ၤလၢ အဝဲသ့ၣ်သုးဟီၣ်ကဝီၤတၢ်လီၢ်တၢ်ကျဲဒၣ်ဝဲန့ၣ် မုၢ်ထီၣ်ကလံၤထံး သုးဝဲၤလီၢ်ခိၣ်သ့ၣ် အဝဲ သုးဝဲၤလီၢ်ခိၣ်သ့ၣ် ဟ့ၣ်လီၤဝဲတၢ်ကလုၢ်ဆူ စုတီၤဖီလာ်သုးတြိၤ 22 သုးတြိၤခိၣ်အိၣ်ဝံၤဒီး သုးတြိၤ 22 အံၤန့ၣ် အဝဲဟ့ၣ်ခီကဒီး ဟ့ၣ်ခီကဒီးဝဲဒၣ်တၢ်ကလုၢ်အံၤဆူ မီၤစိရိၤ စုတီၤဖီလာ်လၢအမ့ၢ်ဝဲပှၤမီၤစိရိၤအကုၢ်လၢအမ့ၢ်ဝဲ BGF KNA လၢဖဲလါ January 19 သီ 2026 အနံၤ လၢအဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်လၢကဘၣ်ဟးထီၣ်က့ၤလၢရၤမတံအဝ့ၢ်ပူၤအံၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ဆၢကတီၢ်တုၤလၢလါ January 25 သီ 2026 အနံၤလံ ဒ်တၢ်သ့ၣ်နံၤဖးသီတုၤဝဲ အိၣ်ဝဲအသိး ဟီၣ်ကဝီၤဖဲ မြဝတီ ဝ့ၢ် KNA ပၢဝဲကီၢ်ဆၢတၢ်ကူၣ်လဲၤမၤကၤတြဲၤ ကဲအံၤသ့ၣ်တဖၣ်ဒီး တရူးတၢ်တၤကျိၣ်တၤစ့ KTV Casino ဃဲသဲယိၣ် ကၠၢဖၠၣ် တၢ်လီၢ်တၢ်ကျဲအါမံၤလၢ BGF ပၢဝဲ ဒ်ညီနုၢ်အသိးန့ၣ် KNA သ့ၣ်တဖၣ် ဆီလီၤအသးဟူးဂဲၤတ့ၢ်အသိး အိၣ်ဝဲဒ်တၢ်လီၤတိၢ်လီၤဆီတအိၣ်နီတမံၤဘၣ်အသိး အိၣ်ဒၣ်တၢ်ဒ်လီၢ်လီၢ်အသိးလီၤ. ဘၣ်ဆၣ်တၢ်ဂ့ၢ်အံၤ လၢ KNA အပှၤဘၣ်မူဘၣ်ဒါ သုးစကီးဖိမူ ခီပညီသုးသရၣ်သၢပျ့ပတီၢ်တဂၤ တဲဖျါထီၣ်ဝဲတၢ်ဂ့ၢ်ဒီးစံးဝဲဒ်အံၤလီၤ. KNA ပှၤဘၣ်မူဘၣ်ဒါတဂၤစံးဝဲဒ်အံၤ, ဆၢကတီၢ်တုၤခဲအံၤ တၢ်အိၣ်သးတဖၣ်ဒ်သိးတၢ်ကလုၢ်တၢ်ကစီၣ်ဟးထီၣ်လၢ line အပူၤ ဆၢကတီၢ်ဖဲလါ January 25 သီ 2026 ကမ့ၢ်မုၢ်နံၤစဲးခံကတၢၢ်လၢပကဘၣ်ဟးထီၣ်က့ၤလၢ မြဝတီ အဝ့ၢ်ပူၤန့ၣ် တၢ်ကလုၢ်လီၤလၢ သုးမီၤစိရိၤတၢ်နဲၣ်လီၤဒ်အံၤဒ်နုၤ ဘၣ်ဆၣ်တၢ်လီၤဆီတအိၣ် တၢ်ဆီတလဲတအိၣ်တၢ်နီတမံၤဘၣ်. ဆၢကတီၢ်ခဲအံၤ BGF, DKBA, PC, ဒီးသုးမီၤစိရိၤဒီး KNA သ့ၣ်တဖၣ်အိၣ်ဒၣ်တၢ်ဒ်သိးသိးအလီၢ်, တၢ်ဂ့ၢ် တဂၤလၢအဂ့ၤ တဂၤလၢတၢ်မၤ မၤဒၣ်တၢ်ဒ်လီၢ်လီၢ်အသိး ညီနုၢ်အသိးလီၤ. တၢ်တသုးလီၢ်သုးကျဲတၢ်နီတမံၤဘၣ် တဲဝဲဒၣ်မ့ၢ်နီၤ, တၢ်တသုးလီၢ်သုးကျဲတၢ်နီတမံၤဘၣ်. ပဝဲဒၣ် KNA, BGF, DKBA, PC ခိၣ်နၢ်အတၢ်တၤကျိၣ်တၤစ့အလီၢ် ကၠၢဖၠးအလီၢ်သ့ၣ်တဖၣ် ဒီးပနံာ်တၢ်ကၤကီၢ်စဲၣ်ဂ့ၤသ့ၣ်တဖၣ် ပစဲးဟံးတၢ်ဘံၣ်တၢ်ဘၢဒ်လီၢ်လီၢ်အသိးလီၤ. တကပၤတခီ ဘၣ်ဃးဝဲဒၣ်ဒီးဆၢကတီၢ်ဖဲလါ January 19 သီ 2026 သုးမီၤစိရိၤထုးထီၣ်လံာ်တၢ်ပရၢလၢ တၢ်နဲၣ်လီၤဝဲလၢမၠၣ်ဝတံၣ်ဝ့ၢ်ပူၤ KNA တဖၣ်ကဘၣ်ဟးထီၣ်အဖီခိၣ် ပှၤကမျၢၢ်ပှၤသဝီဖိတဖၣ် ပှၤဝ့ၢ်ဖိတဖၣ် တၢ်ဘၣ်ယိၣ်ဘၣ်ဘီအိၣ်ထီၣ်ဝဲလၢသုးမီၤစိရိၤဒီး KNA အဘၢၣ်စၢၤ တၢ်သဘံၣ်သဘုၣ်ကအိၣ်ထီၣ်န့ၣ် တၢ်သဘံၣ်သဘုၣ်ကအိၣ်ထီၣ်ဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ, တုၤဆၢကတီၢ်ခဲအံၤဒၣ်လဲာ် ပှၤသဝီဖိသ့ၣ်တဖၣ်တဂၤဒီး တဟးထီၣ်ဟးလီၤနါစိၤအါအါလၢၤဘၣ်, ဒီးအိၣ်ကတီၤသးလၢတၢ်ပျံၤတၢ်ဖုးအပူၤ လၢတၢ်ဘၣ်ယိၣ်ဘၣ်ဘီအပူၤ အိၣ်ဝဲစ့ၢ်ကီးလီၤ. ပှၤရၤမတံဝ့ၢ်ဖိတဖၣ်စံးစ့ၢ်ကီးဝဲ ဆၢကတီၢ်ခဲအံၤ ဒ်သိးဝ့ၢ်ပူၤတၢ်သဘံၣ်သဘုၣ် တၢ်ဒုးတၢ်ယၤ သုတကဲထီၣ်တဂ့ၤအဂီၢ် ဝ့ၢ်ကဝီၤဒ့ခိၣ်နၢ် DKBA, PC, BGF, KNA ခိၣ်နၢ်သ့ၣ်တဖၣ်အံၤန့ၣ် လဲၤဃ့ကညးဝဲသုးမီၤစိရိၤဒီး လဲၤထံၣ်လိာ်တၢၣ်ပီသကိးလိာ်သးလံန့ၣ်လီၤ. တဲဝဲဒၣ်မ့ၢ်နီၤ, ခီပညီပယီၤတဲဝဲဒၣ် အဝဲဒၣ် ပကတဲယလဲၣ် သခင်ကျွန်က သခင်ဆီကို ပြန်တောင်းပါတာပေါ့နော်. အခီပညီန့ၣ် ဒ်သိးပှၤလၢအကဲဝဲကုၢ်သ့ၣ်တဖၣ်ဒီး လဲၤဃ့က့ၤတၢ်သးကညီၤလၢအကစီၤပၤအိၣ်ဒ်န့ၣ်မ့ၢ်နီၤ. တၢ်ဂ့ၢ်အံၤအဖီခိၣ် မၠၣ်ဝတံၣ်ဝ့ၢ်ပၢဆှၢကမံးတံာ် ခၢၣ်စးတဂၤလၢဘၣ်ဃးလၢပၢပြးတပၤ ဒီးအဝဲဒၣ် မၠၣ်ဝတံၣ်ဝ့ၢ်အံၤ ပအဲၣ်ဒိး အဝဲတဲဝဲ ပအဲၣ်ဒိးလၢတၢ်ဒုးတၢ်ယၤတအိၣ်ဘၣ် တၢ်သဘံၣ်သဘုၣ်တအိၣ်ဘၣ်အဃိ ဆၢကတီၢ်ခဲအံၤ ဝ့ၢ်ပှၤဘၣ်မူဘၣ်ဒါဒီး မီၤစိရိၤစုတီၤဖီလာ် ကညီဖီၣ်စုကဝဲၤတဖၣ် လဲၤဃ့ကညးဝဲသုးမီၤစိရိၤလံ ဒီးတၢၣ်ပီတၢၣ်ပီသကိးလိာ်သးလံန့ၣ်လီၤ. တၢ်ဒုးတၢ်ယၤဒုးမ့ၢ်လီၤ အဝဲ ပတအဲၣ်ဒိးလၢကဲထီၣ်လၢကမျၢၢ်ကျါဒ်န့ၣ်ဘၣ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ. ဘၣ်ဆၣ်သနာ်က့ ဘၣ်ဃးဒီးကီၢ်ဆၢမုၢ်ကျိၤဝဲၤကွာ် ဒုးယၤဂ့ၢ်ဝီ ပှၤဃုထံၣ်တၢ်ဂ့ၢ် ဒီးပှၤဃိထံတၢ်ကစီၣ်တဂၤအီၤစံးဝဲဒၣ်ဒ်အံၤ, KNA အံၤ ဘၣ်တဘၣ်ကသုးလီၢ်သုးကျဲကဟးထီၣ်ကွံာ်လၢမၠၣ်ဝတံၣ်ဝ့ၢ် တဘျီဃီတၢ်ဆၢကတီၢ်စှၤဝဲခီဖျိ KNA တကပၤမုၢ်ကျိၤဝဲၤကွာ် တၢ်ဖံးတၢ်မၤတၢ်အိၣ်သးအိၣ်အါမံၤဒီး ကသုးလီၢ်သုးကျဲလၢတၢ်ကရီကဒါအပူၤ အဖီခိၣ်သုးဝဲတသ့ တူၢ်ဃာ်က့ၤဝဲ မုၢ်ကျိၤဝဲၤကွာ်တၢ်ဘၣ်ထွဲဟီၣ်ခိၣ်ကပံာ်တကဲဒံးဘၣ်အဃိဒီး ဘၣ်တဘၣ်ထုးတၢ်ဆၢကတီၢ်ဒီးတၢၣ်ပီသကိးသးဒီးသုးမီၤစိရိၤန့ၣ် စံးသ့စ့ၢ်ကီးန့ၣ်လီၤ. တကပၤတခီ သုးမီၤစိရိၤထုးထီၣ်တၢ်ကလုၢ်လၢတနွံအတီၢ်ပူၤ KNA ကဘၣ်ဟးထီၣ် ကဘၣ်သုးလီၢ်သုးကျဲအံၤ တညီစ့ၢ်ကီးဘၣ်. ဘၣ်မနုၤလဲၣ်န့ၣ် မၠၣ်ဝတံၣ်ဝ့ၢ်ဒီတဝ့ၢ်န့ၣ် တၢ်ဘၣ်ထွဲမျးကယၤ 90 န့ၣ် ဘၣ်ဃးဝဲဒၣ်ဒီး KNA လၢအမ့ၢ်ဝဲ BGF ထုးဖးသးတဖုအံၤန့ၣ်လီၤ. ဘၣ်ဃးဒီးသုးဂံၢ်ဘါ ဂ့း, ဃဲသဲယိၣ်, စဲၣ်, တၢ်တၤကျိၣ်တၤစ့ ကၠါဖၠး, ချံသန့, hotel motel, တၢ်ကူၣ်လဲၤမၤကၤလၢကီၢ်ဆၢ, ကါတၢ်ခီထီၣ်ခီလီၤသ့ၣ်တဖၣ် ခိသွဲသ့ၣ်တဖၣ်ခဲလၢာ်န့ၣ် KNA ဒီးဟံၣ်ဖိဃီဖိတဖၣ်ပၢၤဝဲဒီးဆီလီၤအသးလီၤ. မီၤစိရိၤထုးထီၣ်တၢ်ကလုၢ်ဘၣ်ဆၣ် ကမၤဝဲတဲာ်တဲာ်ဒုတညီဘၣ်အဃိ KNA သုး KNA တကပၤစ့ၢ်ကီး သုးထီၣ်အသးဒီးဟးထီၣ်စ့ၢ်ကီး တမ့ၢ်လၢကကဲဘၣ်. တၢ်ဂ့ၢ်တဖၣ်အံၤအဖီခိၣ် KNA ဒီးသုးမီၤစိရိၤ စးထီၣ်ဝဲလါ January 25 သီ ဒီးတုၤလၢ 27 သီန့ၣ် 2026 တီၢ်ပူၤအံၤ အဝဲသ့ၣ်အိၣ်ဒီးတၢ်ဂ့ၢ်လၢကတၢၣ်ပီသကိးဒီး တၢ်တၢၣ်ပီတၢၣ်ပီသကိးဒီး တၢ်ဆၢကတီၢ်ခဲအံၤ KNA ကီၢ်ဆၢမုၢ်ကျိၤဝဲၤကွာ်ဂ့ၤတဖၣ်န့ၣ် ကကးတံာ်ပာ်စၢၤဝဲဒၣ်တနွံအတီၢ်ပူၤအဂ့ၢ်န့ၣ် တၢ်ကစီၣ်ဟးထီၣ်ဒ်န့ၣ်ဒီး တၢ်ဃိထံအဖီခိၣ်တၢ်သ့ၣ်ညါဘၣ်န့ၣ်လီၤ. အဝဲန့ၣ်ရှဲလီၤဒီပုၢ်ဒီဝဲၢ်မ့ၢ်နီၤ အဝဲန့ၣ်တခါ တၢ်ဂ့ၢ်တၢ်ကျိၤလၢတဲပၠးဒီပုၢ်ဒီဝဲၢ်တၢတပတီၢ်မ့ၢ်နီၤ ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါမ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ် သုးမီၤစိရိၤအသုးဖိ ယဲၢ်ဂၤဟဲပာ်လီၤစုကဝဲၤလၢသုးရ့ၣ် 10 အစုပူၤ တဲဝဲဒၣ်ဒ်န့ၣ် တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒ်အံၤ KNU ကညီဒီကလုာ်စၢဖှိၣ်ကရၢနီၤ လၢအမ့ၢ်ဝဲဘျ့ၣ်တဝဲၢ်ကီၢ်ရ့ၣ် လၢအမ့ၢ်ဝဲဒၣ်လၢၢ်ဒိၣ်စိကီၢ်ဆၣ်အပူၤ ဖဲ 2026 နံၣ် လါ January 23 သီနံၤန့ၣ် သုးမီၤစိရိၤသုးရ့ၣ် လၢအမ့ၢ်ဝဲခီၣ်သုးရ့ၣ် ခလရ 406 မ့ၢ်နီၤ အသုးဖိယဲၢ်ဂၤဃ့ၢ်ထီၣ်ဟဲဟ့ၣ်လီၤအသးဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 4 သုးရ့ၣ် 10 စု တီၢ်ဖီလာ် လၢအပၣ်ဃုာ်ဒီးစုကဝဲၤလၢအမ့ၢ်ဝဲ MA သၢခိၣ် ဒီး MA 2 တခိၣ် ဒီး MA 3 တခိၣ် ဒီးပၣ်ဃုာ်စ့ၢ်ကီးဒီး BA 100 တခိၣ် ဃုာ်ဒီးကျိချံ ကျိသၣ်သုးတၢ်ပီးတၢ်လီတနီၤ သုးတၢ်ပီးတၢ်လီတနီၤတဖၣ်န့ၣ်လီၤ. တၢ်ဂ့ၢ်လၢအါကလုာ် တၢ်ဂ့ၢ်အါကလုာ်အပူၤ ပှၤသုးဖိလၢဘၣ်တၢ်မၢဆူၣ်ကဲသုးလၢသုးမီၤစိရိၤကရူၢ်သ့ၣ်တဖၣ်အံၤ မ်ကဟဲဟ့ၣ်လီၤအသး ဖဲတၢ်ပၢၢ်ဆၢအသုးလၢအဘူး ဒီးအဝဲသ့ၣ်တဖၣ် အအိၣ်န့ၣ်မ့ၢ် KNU ကညီဒီကလုာ်စၢဖှိၣ်ကရၢတၢ်ဘိးဘၣ်သ့ၣ်ညါန့ၣ်လီၤ. တၢ်ဂ့ၢ်န့ၣ်ကွဲးထွဲဒီးပယီၤကျိာ်တစဲးဖိမး ဒီပုၢ်ဒီဝဲၢ်မးနီၤ. အာဏာသိမ်းအကြမ်းဖက်တပ်ဖွဲ့ဝင် တပ်သားငါးဦး ကရင်အမျိုးသားလွတ်မြောက်ရေးတပ်မတော် KNLA တပ်မဟာ 4 တပ်ရင်း 10 ထက်သို့ အလင်းဝင်ဘက်ပြောင်းခိုလှုံ KNU ကရင်အမျိုးသားအစည်းအရုံး ကော့သူလ့အုပ်ချုပ်နယ်မြေ မြိုင်ထားဝယ်ခရိုင် လဒိၣ်စိမြို့နယ်အတွင်း 2026 ခုနှစ် ဇန်နဝါရီလ 23 ရက်နေ့တွင် အာဏာသိမ်းအကြမ်းဖက်စစ်တပ် တပ်ရင်း ခြင်္သေ့တပ်ရင်း ခလရ 406 တပ်ဖွဲ့ဝင်မှ တပ်သားငါးဦး ကရင်အမျိုးသားလွတ်မြောက်ရေးတပ်မတော် KNLA တပ်မဟာ 4 တပ်ရင်း 10 ထက်သို့ MA 1 သုံးလက်၊ MA 2 တစ်လက်၊ MA 3 တစ်လက်နဲ့ BA 100 တစ်လက်၊ ကျည်အပါအဝင် စစ်သုံးပစ္စည်းတချို့နဲ့ အလင်းဝင်ဘက်ပြောင်းခိုလှုံခဲ့ပါသည်။ အကြောင်းအမျိုးမျိုးကြောင့် မတရားစစ်မှုထမ်းခိုင်းစေခံရသည့် အာဏာသိမ်းအကြမ်းဖက်စစ်တပ်အတွင်းမှ တပ်သားများအနေဖြင့် မိမိတို့နှင့်နီးစပ်ရာ တော်လှန်ရေးတပ်များထက်သို့ ရရာနည်းများဖြင့် လက်နက်ချအလင်းဝင်ပူးပေါင်းပါရန် KNU ကရင်အမျိုးသားအစည်းအရုံးအနေဖြင့် တိုက်တွန်းအသိပေးအပ်ပါသည်. အဝဲကွဲးဝဲဒၣ်ဒ်န့ၣ် ဒီးတၢ်ဂ့ၢ်တၢ်ကျိၤပိာ်ထွဲထီၣ်ကဒီးအသး အသီတခီဒီးဘၣ်ဃးဝဲဒၣ်ဒီး တၢ်ဂ့ၢ်တၢ်ကျိၤလၢ သုးက့သၢကဒီး ဘၣ်ဃးလၢသုးမီၤစိရိၤ တၢ်မၤတၢ်စုဆူၣ်ခီၣ်တကးသ့ၣ်တဖၣ်မ့ၢ်နီၤ. သုးမီၤစိရိၤတၢ်မၤတၢ်စုဆူၣ်ခီၣ်တကးအံၤန့ၣ် ကွဲးလီၤဝဲဒ်အံၤ, ပယီၤသုးမီၤစိရိၤသူဝဲကဘီယူၤဒီးကျိဖးဒိၣ်ဝံၤ ခးလီၤဝဲတၢ်လၢကမျၢၢ်အိၣ်ဆိးအလီၢ်အဃိ ကမျၢၢ်ဘၣ်ဒိကဒီးဝဲလွံၢ်ဂၤဒီးဟံၣ်ဟးဂီၤဝဲဒၣ်သၢဖျၢၣ် တဲဝဲဒၣ်ဒ်အံၤမ့ၢ်နီၤ. အဝဲန့ၣ်ဘၣ်တၢ်ကွဲးလီၤဝဲဒၣ်ဖဲလါ January အသီ 2025 လၢ KNU လီၢ်ခၢၣ်သး 2026 ချၢၣ်လွံၢ်ထူၣ်ကီၢ်ရ့ၣ်မ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ ကီၢ်ရ့ၣ်ချၢၣ်လွံၢ်ထူၣ်ကီၢ်ဆၣ်အပူၤ ခီဖျိပယီၤသုးမီၤစိရိၤသုးဖိတဖၣ်သူဝဲကဘီယူၤ ဒီးကျိဖးဒိၣ်ဝံၤ ပညိၣ်ခးလီၤတၢ်လၢကမျၢၢ်အိၣ်ဆိးတၢ်လီၢ်အဃိ ကမျၢၢ်ဖိဘၣ်ဒိကဒီးဝဲလွံၢ်ဂၤဒီး ဟံၣ်ဟးဂီၤဝဲသၢဖျၢၣ်န့ၣ်လီၤ. ကီၢ်ဆၣ်မူအပူၤ ဖဲ 2026 နံၣ် လါယူၤ လါ January, sorry, လါ January 23 သီ ဟါလီၤခီ 1 နၣ်ရံၣ်မံးနံး 30 အဆၢကတီၢ်န့ၣ် ပယီၤသုးမီၤစိရိၤလၢအအိၣ်ဖဲသဲဘိၣ်သုးရ့ၣ်တဖၣ် ခးဝဲ 60 မမ ကျိဖးဒိၣ်ဃုဖျၢၣ်ဆူ မၤနံၤကွ့တၢ်လီၢ်အဃိ ဘၣ်ဒိဝဲနိၣ်တီၤတၢ် သဝီဖိ နီၢ်ဖးတြီထံ နီၢ်ဖးတြီထံ 25 နံၣ်န့ၣ်လီၤ. လၢန့ၣ်အမဲာ်ညါ ဖဲ 24 သီ မုၢ်ထူၣ် 11 နၣ်ရံၣ် 26 မံးနံး အဆၢကတီၢ် ပယီၤသုးမီၤစိရိၤကဘီယူၤသုး Jet Fighter လၢအအိၣ်ဖဲ နီၢ်တီအူ ပယီၤသုးကဘီယူၤဒုးသုးပျီတဘ့ၣ် လဲၤတ့ၢ်လီၤဝဲမ့ၣ်ပိၢ်လွံၢ်ဖျၢၣ်လၢ ယံာ်လဲအနီၣ် ကိးဒၣ်ယံာ်လဲအနီၣ်ဖဲကဲ လၢကွဲးထီၣ်ကွံာ်ဝဲလၢ ကညီကျိာ်လၢပယီၤကွဲး ယံာ်လဲအနီၣ်ဘဲၣ် ကၣ်ကၠံယွၤ ခီပညီန့ၣ် ပမ့ၢ်တဲန့ၣ် လၢယံာ်လဲမုၢ်နုာ်တကပၤ ထံကျိကၢၢ်ခိၣ်ဒ်န့ၣ်မ့ၢ်နီၤ သဝီပူၤအဃိ ပှၤသဝီဖိလၢအမ့ၢ်ဝဲ အူနဲၣ်အူ 55 နံၣ်, အူတိရ့ၣ် 75 နံၣ်, မၢ်သံသံ 27 နံၣ် ခဲလၢာ်သၢဂၤဘၣ်ဒိဝဲန့ၣ်လီၤ. ခီဖျိမ့ၣ်ပိၢ်ဘၣ်အဃိ အူတိရ့ၣ် အူနဲၣ်အူ မၢ်ခ့စဲးသ့ၣ်တဖၣ်အဟံၣ်ခဲလၢာ် သၢဖျၢၣ်ဟးဂီၤကွံာ်ဝဲစ့ၢ်ကီးအဂ့ၢ်န့ၣ်လီၤ. အဝဲန့ၣ်တၢ်ဂ့ၢ်အီၤဒ်န့ၣ် ကွဲးထွဲလၢပယီၤကျိာ်တစဲးဒီပုၢ်ဒီဝဲၢ်မ့ၢ်နီၤ တဲဝဲဒၣ်ဒ် အာဏာသိမ်းအကြမ်းဖက်စစ်တပ်မှာ လက်နက်ကြီးနဲ့ လေယာဉ်ပစ်ခတ်မှုကြောင့် အပြစ်မဲ့အရပ်သားပြည်သူလေးဦးထိခိုက်ပြီး နေအိမ်သုံးလုံးလည်း ထိမှန်ပျက်စီးခဲ့ရသည်။ ဇန်နဝါရီလ 25 ရက် 2026 ခုနှစ် KNU ဗဟိုထုတ်ပြန်ချက်ပေါ့နော်။ KNU ကရင်အမျိုးသားအစည်းအရုံး ကော့သူလ့ၤအုပ်ချုပ်မှုနယ်မြေ ချၢၣ်လွံၢ်ထူၣ်ခရိုင် မူမြို့နယ်အတွင်း အာဏာသိမ်းအကြမ်းဖက်စစ်တပ်မှာ အရပ်သားပြည်သူလူထုများ ပစ်မှတ်ထားပြီး လေကြောင်းနဲ့ လက်နက်ကြီး ပစ်ခတ်တိုက်ခိုက်မှုများအား ပြုလုပ်ခဲ့သောကြောင့် အပြစ်မဲ့အရပ်သားပြည်သူလေးဦး ထိခိုက်ဒဏ်ရာရရှိခဲ့ရာကနေ နေအိမ်သုံးလုံး ပျက်စီးခဲ့ရသည်။ မူမြို့နယ်အတွင်း 2026 ခုနှစ် ဇန်နဝါရီလ 23 ရက်နေ့တွင် ညနေ 1 နာရီ 30 မိနစ်အချိန်ခန့်တွင် သဲဘိုတပ်ရင်းရှိ အာဏာသိမ်းအကြမ်းဖက်စစ်တပ်မှ မၤနံၤကွ့အတွင်းသို့ 60 မမ လက်နက်ကြီး ခြောက်လုံး ပစ်ခတ်ခဲ့ရာ နို့တာတောကျေးရွာ နီၢ်ဖီတရထံ 25 နှစ် တစ်ဦး ထိခိုက်ဒဏ်ရာရရှိခဲ့ပါသည်။ ထိုအပြင် 24 ရက်နေ့ နေ့လယ် 11 နာရီ 26 မိနစ် အချိန်ခန့်တွင် တောင်ငူလေတပ်မှ Jet Fighter တစ်စီးသည် ရေလဲအနောက်ဘက် ကမ်းခြေရွာအတွင်းသို့ ဗုံးလေးလုံး ကြဲချခဲ့သောကြောင့် ဦးနိုင်ဦး 55 နှစ်၊ ဦးတိုးရွေး ဦးတိုးရွှေ sorry ဦးတိုးရွှေ 52 နှစ်၊ မသီသီ 25 နှစ်တို့ သုံးဦး ထိခိုက်ဒဏ်ရာရရှိကာ ဦးတိုးရွှေ၊ ဦးနိုင်ဦး၊ မခင်စန်း၏ နေအိမ်သုံးလုံးမှာလည်း လက်နက်ကြီးထိမှန်ပျက်စီးခဲ့ရသည်။ အဝဲန့ၣ်တၢ်ကဲထီၣ်သးလၢသုးက့ အဝဲသၢဟီၣ်ကဝီၤပူၤန့ၣ်တပၤမ့ၢ်နီၤ. ဒီးတၢ်ဂ့ၢ်လၢလီၢ်ခံကတၢၢ်တခါန့ၣ် ဘၣ်ဃးဝဲဒၣ်ဒီးတဲဝဲဒၣ်လၢမ့ၢ်နီၤ လၢကီၢ်ဆၣ်လၢၢ်မုၢ်လါပူၤ တၢ်မၤဝဲကီၢ်ဆၣ်ခိၣ်နၢ် နံၤဖုၣ်တၢ်မၤလိဘၣ်ထွဲဝဲတၢ်တီခိၣ်ရိၣ်မဲ တၢ်ပၢတၢ်ပြးဒီးတၢ်ပၢဆှၢကမျၢၢ်ဂ့ၢ်ဝီတၢ်မၤလိနီၤ. အဝဲန့ၣ်အီၤဒုဒီး ဘၣ်တၢ်ကွဲးလီၤစ့ၢ်ကီးဝဲဒၣ်ဖဲလါ January 25 သီ 2026 နံၣ် လၢ KNU လီၢ်ခၢၣ်သးတပၤမ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢလၢအမ့ၢ်ဝဲ ဘျ့းဒဝဲၢ်ကီၢ်ရ့ၣ်လၢၢ်မုၢ်လါကီၢ်ဆၣ်အပူၤ ဖဲ 2026 နံၣ် လါ January 12 သီတုၤဝဲဒၣ်လၢလါ January 22 သီအနံၤအခါန့ၣ် ကီၢ်ရ့ၣ် ဘျ့းဒဝဲၢ်တၢ်ဟ့ၣ်တၢ်သ့ၣ်ညါ ဒီး ရိဖှိၣ်သူၣ်ထီၣ်ဆီလီၤတၢ်မၤကမံးတံာ် ကီၢ်ရ့ၣ်ဘျ့းဒဝဲၢ်ကညီသးစၢ်ကရၢခိၣ်နၢ်ဒီး KNU ကညီ KNU ကီၢ်ဆၣ်လၢၢ်မုၢ်လါခိၣ်နၢ်တဖၣ် ပာ်ဖှိၣ်တီခိၣ်ရိၣ်မဲမၤဝဲ ကီၢ်ဆၣ်ခိၣ်နၢ်နံၤဖုၣ်တၢ်မၤလိဘၣ်ထွဲတၢ်တီခိၣ်ရိၣ်မဲ တၢ်ပၢတၢ်ပြးဒီးတၢ်ပၢတၢ်ဆှၢကမျၢၢ်ဂ့ၢ်ဝီတၢ်မၤလိတဖၣ်န့ၣ်လီၤ. တၢ်မၤလိတဘျီအံၤ KNU ကီၢ်ဆၣ်လၢၢ်မုၢ်လါ ထီဘိကမံးတံာ်တဖၣ်, ကီၢ်ဆၣ်ဝဲၤကျိၤခိၣ်နၢ်တဖၣ်, KNDO သုးရ့ၣ်နွံ, သုးမုၢ်ဒိၣ်ခိၣ်နၢ်တဖၣ်, ကညီသးစၢ်ကရၢခိၣ်နၢ်တဖၣ်, ကညီပိာ်မုၣ်ကရၢခိၣ်နၢ်တဖၣ် ခဲလၢာ် 47 ဂၤ ဟဲထီၣ်ဝဲတၢ်မၤလိတဘျီအံၤန့ၣ်လီၤ. တၢ်မၤလိတၢ်ပညိၣ်မ့ၢ်ဒ်သိး KNU ကီၢ်ဆၣ်ခိၣ်နၢ်တဖၣ်, ဝဲၤကျိၤခိၣ်နၢ်တဖၣ်, ကညီသးစၢ်ကရၢခိၣ်နၢ်တဖၣ်, ကညီပိာ်မုၣ်ကရၢခိၣ်နၢ်တဖၣ် ကသ့ၣ်ညါနၢ်ပၢၢ်အါထီၣ် KNU ကျဲသနူတၢ်မၤဒီး ထံရူၢ်ကီၢ်သဲးတၢ်လဲၤကျဲ ကသ့တီခိၣ်ရိၣ်မဲတၢ်တဖၣ်မ့ၢ်ဂ့ၤ, တၢ်မၤတဖၣ်မ့ၢ်ဂ့ၤ, ကသ့အိၣ်ထီၣ်ဒီးတၢ်ပၢတၢ်ပြးဒီးတၢ်ပၢဆှၢကမျၢၢ်ဂ့ၢ်ဝီအဂ့ၢ်အဝီတဖၣ်မ့ၢ်ဂ့ၤန့ၣ်လီၤ. တၢ်မၤလိတဘျီအံၤ တၢ်သိၣ်လိလံာ်လဲၢ်လၢတၢ်ဟ့ၣ်လီၤတၢ်မၤမ့ၢ်ဝဲဒၣ်တၢ KNU ကညီဒီကလုာ်စၢဖှိၣ်ကရၢတၢ်ဘျၢသဲစးခိၣ်သ့ၣ် တၢ်မၤကျဲသနူထံရူၢ်ကီၢ်သဲးတၢ်လဲၤကျဲ, ခံ ကီၢ်သူလ့ၤသဲစးလၢအမ့ၢ် ကီၢ်သူလ့ၤကွီၢ်မ့ၣ်သဲစးတၢ်ဘျၢဒီး ကွီၢ်မ့ၣ်သဲစးတၢ်မၤကျဲဒီး ကီၢ်သူလ့ၤကီၢ်ထံသဲစးတၢ်မၤကျဲ, သဲစးလီၤဆီဘၣ်ဃး တၢ်တြီဆၢမၤစှၤလီၤ ကသံၣ်မူၤဘှီး တၢ်အူတၢ်လိၣ် သဲစးလီၤဆီတဖၣ်န့ၣ်လီၤ. နီၣ်ဂံၢ်သၢ တၢ်တီခိၣ်ရိၣ်မဲ တၢ်ပၢတၢ်ပြးဒီးတၢ်ပၢဆှၢရဲၣ်ကျဲၤကမျၢၢ်တၢ်မၤအလံာ်ဟံးဃာ်, နီၣ်ဂံၢ်လွံၢ် တၢ်သ့ပာ်လီၤတၢ်တိာ်ကူာ်ကျဲသ့ၣ်တဖၣ်, ခီပညီတၢ်ရဲၣ်လီၤပာ်လီၤဝဲဒၣ်တၢ်တခါတခါလၢကစံးမၤက့ၤတခါတခါဒ်န့ၣ်မ့ၢ်နီၤ, တၢ်တိာ်အကူာ်အကျဲသ့ၣ်တဖၣ်ဒ်န့ၣ်မ့ၢ်နီၤ. နီၣ်ဂံၢ်ယဲၢ် ဒူသဝီကရၢခိၣ်နၢ်ပတီၢ်တၢ်မၤမူဒါဒီး တၢ်တီခိၣ်ရိၣ်မဲကျိၤကျဲတဖၣ်အဂ့ၢ်ပၣ်ဃုာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢသုးက့လွံၢ်ဒီး ဘၣ်ဃးဝဲဒၣ်လၢတၢ် အဝဲပကတဲလဲၣ် ပှၤဒုးအိၣ်ထီၣ်ဝဲဒၣ်စၢၤသွဲၣ်သီသ့ၣ်တဖၣ်လၢခါဆူညါကပၢဆှၢဒၣ်ဒ်လဲၣ်, ကလဲၤခီဖျိလၢထံရူၢ်ကီၢ်သဲးပၢပြးသနူဒ်လဲၣ် ဝဲၤကျိၤဝဲၤဒ့သ့ၣ်တဖၣ်အသိး တၢ်ဟ့ၣ်ဝဲဒၣ်တၢ်သ့ၣ်ညါနၢ်ပၢၢ် နံၣ်ဖုၣ်တၢ်သိၣ်လိသ့ၣ်တဖၣ်လၢ ပသ့ၣ်ညါလၢကဝီၤကီၢ်ရ့ၣ်ကီၢ်ဆၣ်ပတီၢ်တဖၣ်တပတီၢ်ဘၣ်တပတီၢ်ဒ်န့ၣ်မ့ၢ်နီၤ. အဝဲန့ၣ်ဒီးမ့ၢ်ဝဲခၢၣ်စးသ့ၣ်တဖၣ်ခဲလၢာ်လၢဟဲထီၣ်ဝဲဒၣ်တၢ်သိၣ်လိ တၢ်အိၣ်ဖှိၣ်ခဲလၢာ်န့ၣ် မ့ၢ်ဒၣ် 47 ဂၤလၢဘျီဝဲန့ၣ်န့ၣ်လီၤ. ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်ဒီးလၢပကညီဖိအကျါတဆံးတက့ၢ်ဒီး ပကပာ်ဖျါန့ၢ်ဒီပုၢ်ဒီဝဲၢ်မ့ၢ်နီၤ. ဒီးခဲအံၤဒီးတၢ်အိၣ်သးလၢကီၢ်ပူၤမ့ၢ်ဂ့ၤ, တၢ်အိၣ်သးလၢကီၢ်ချၢမ့ၢ်ဂ့ၤဒီး တၢ်သဘံၣ်သဘုၣ်အိၣ်ဝဲဒၣ်တၢ်လီၢ်အါတီၤစ့ၢ်ကီးလီၤမ့ၢ်နီၤ. ဒီးမ့မ့ၢ်လၢကီၢ်ချၢတပၤန့ၣ် တမ့ၢ်ထဲလၢ တၢ်သဘံၣ်သဘုၣ်လၢဘၣ်ဃးလၢထံရူၢ်ကီၢ်သဲးပှၤဂ့ၢ်ဝီဒီးမူခိၣ်ကလံၤသီၣ်ဂီၤသ့ၣ်တဖၣ်စိာ်ပြးစ့ၢ်ကီးလီၤမ့ၢ်နီၤ. ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤဒီးသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. အဝဲန့ၣ်ဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.